ဂီၤလၢအဂ့ၤနီၤ, ဂိၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ကတဲမးလၢ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်, တဂီၤညါယပိာ်ထွဲဝဲဒၣ် live လၢ Standard News နီၤ, ဘၣ်မတၤဒ်လဲၣ် တဂီၤညါအံၤ မ့ၢ်ဝဲဒၣ်အိၣ်ဘှံးနံၤ, အဆိကစံးမးလၢ Happy Sunday နီၤ, တကၠိဖိဒီး ယကဘၣ်လဲၤထီၣ် ဘူၣ်ထီၣ်ဘါယွၤက့ၤ သနာ်က့ဃီဒီး တချုးလၢ တၢ်ဆၢကတီၢ်ဘၣ်ဒံးဘၣ်န့ၣ် အဃိသတးန့ၣ် ယပိာ်ထွဲ live တခါအံၤ ဘၣ်ဆၣ်တကတၢၢ်ဘၣ်နီၤ, ဒီပုၢ်ဝဲၢ် ယကဟဲက့ၤ ပျးကဒီးဒီပုၢ်ဝဲၢ်တဲလီၤစ့ ပျးကဒီးဒီပုၢ်ဝဲၢ်တၢ်ဂ့ၢ်ဆူမဲာ်ညါလၢကဲထီၣ်သးလၢတနံၤညါအံၤ ဘၣ်မတၤလဲၣ် တနံၤညါအံၤန့ၣ် မ့ၢ်ဝဲဒၣ်မုၢ်နံၤလၢအရ့ဒိၣ်ဒိၣ်မးလၢကီၢ်ကၠီၣ်တဲၣ်အပူၤ အနီၢ်ကီၢ်န့ၣ် ပတထံၣ်ဘၣ်ကြီဘၣ်လၢအိၣ်ဘှံးနံၤ တၢ်ကဲထီၣ်သးဒ်အံၤနီၤ, ဘၣ်ဆၣ်သနာ်က့နီၤ, တနံၤညါမ့ၢ်ဝဲဒၣ်တၢ်လဲၤဟံးမူဟံးဒါ, တၢ်လဲၤကၠီၣ်တဲၣ်ကိးဝဲတၢ်ကတိၤလၢ รับพระบรมราชโองการ အခီပညီလဲၤတူၢ်လိာ်ဝဲဒၣ် စီၤပၤအတၢ်ကလုၢ်, စီၤပၤအတၢ်နဲၣ်လီၤ, ဒီးစီၤပၤအတၢ်ကတိၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ကဘၣ်လဲၤ ဒီးအၢၣ်လီၤတူၢ်လိာ်ဝဲ, ဒီးတကးဒံးဘၣ်တနံၤညါအံၤနီၤ, မ့ၢ်ဝဲဒၣ် ကီၢ်ခိၣ်ပိာ်မုၣ်တဂၤလၢကဘၣ်လဲၤဟံးထီၣ်မူဒါ, ဒီးအဝဲ အကဘၣ်လဲၤဟံးန့ၢ်စီၤပၤတၢ်ကလုၢ် ဒီးကဘၣ်ဟ့ၣ်တၢ်ယူးယီၣ်နီၤ လၢစီၤပၤန့ၣ်လီၤ. တမ့ၢ်လၢစီၤပၤကစၢ်ဟဲဘၣ် ဒီပုၢ်ဝဲၢ် တၢ်မၤသးဒ်နီၤ, တၢ်လီၢ်တၢ်ကျဲလၢဒုးအိၣ်ထီၣ်ဝဲဒၣ် တၢ်ဟံးမူဒါဖးဒိၣ်တခါအံၤန့ၣ် ဒုးအိၣ်ဒုးကဲထီၣ်ဝဲဒၣ်သးလၢတၢ်လီၢ်လၢတၢ်ကစီၣ်သန့ဖးဒိၣ်လီၢ်တတီၤ, ဝဲၤလီၢ်ဖးဒိၣ်ဘၣ်ဃးလၢတၢ်ကစီၣ်သန့ကိးဝဲဒၣ်လၢ YTV အတၢ်လီၢ် ဒီးပှၤလၢဟဲဒုးဒီဒူၣ်ဒီထၢလီၤနီၤ, ကိးဂၤဒဲးန့ၣ် အဝဲသ့ၣ်သိးဝဲဒၣ် ကူတၢ်ဝါကၤတၢ်ဝါအိၣ်ဒီးတစံးလၢ ဘၣ်တၢ်အၢၣ်လီၤအီလီၤ ပကတဲမးလၢ ชุดพระราชทาน မ့ၢ်နီၤ, စီၤပၤဟ့ၣ်လီၤဆ့ကူဆ့ကၤလၢစီၤပၤ ဟ့ၣ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် အဝဲဘၣ်လဲၤသိးဝဲကိးဂၤဒဲး ပှၤလၢကဲဘျီၣ်ကရူၢ် ဒီးပှၤဟဲဒုးဟဲတပူၤညါ, ကါတခိၣ်န့ၣ်တဂၤ တခိၣ်တဂၤလီၤ ဒီပုၢ်ဝဲၢ်သ့ၣ်ဧၢ, ကါသ့ၣ်တဖၣ်န့ၣ်ဒီး အပတီၢ်ထီဒိၣ်မးဒီး အမံၤဒိၣ်သၣ်တုၤတၢ်ပှၤခိၣ်ပှၤနၢ်ပတီၢ်တမီၢ်န့ၣ်ဒီး မုၢ်နံၤလီၤဆီဝဲအံၤသ့ၣ်န့ၣ် အမ့ၢ်ဟဲဝဲတခိၣ်တဂၤခံဂၤ သၢဂၤသ့ၣ်သ့မး ဘၣ်ဆၣ်သနာ်က့ ပာ်ဖျါထီၣ်ဝဲ အနီၢ်ကစၢ်ဒၣ်ဝဲအပါရမံ ဘၣ်ရမံ လၢပှၤမၤတၢ်ကစီၣ်မဲာ်ညါ လၢထံဖိကီၢ်ဖိမဲာ်ညါ ပှၤမၤတၢ်ကစီၣ်ဒီးကတံာ်ပရူးလီၤနီၤ, တၢ်ကစီၣ်သန့ ကိးသန့ဒဲးလၢကီၢ်ကၠီၣ်တဲၣ်ပူၤလၢဃုာ်ဒီး YouTuber သ့ၣ်တဖၣ်န့ၣ် လဲၤအိၣ်ခိးဝဲတၢ် စးထီၣ်လၢမုၢ်ဂီၤခီ ဒီးပှၤဟဲလီၤတဂၤတဂၤတဂၤန့ၣ် အဝဲ ပကတဲယၤလဲၣ် ဘါဝဲဒၣ်ပှၤမၤတၢ်ကစီၣ်ဖိသ့ၣ်တဖၣ် တၢ်လၢယိၤထံၣ်လိာ်သးန့ၣ် အါလၢ สวัสดี ယဲမး สวัสดีครับ สวัสดีครับ ဒီး ကါတဂၤတခိၣ်လီၤဟဲန့ၣ် ဒီးပကွၢ်မ့ၢ်ဝဲဒၣ် တၢ်ပနီၣ်တခါလၢအဂ့ၤစ့ၢ်ကီး ဘၣ်မတၤဒ်လဲၣ်နီၤ, ဖါတံၢ်ထၣ်စံၣ် အဖိမုၣ်လၢ ပကိးလၢဖဲထီထါန့ၣ် ဟဲဝဲဒၣ်စ့ၢ်ကီး ဒီးအနီၢ်မုၣ်တဂၤ အနီၢ်လၢအဖီခိၣ်တဂၤ မ့မ့ၢ်အဖိခွါလၢ အမံၤလၢအိၣ်တဂၤန့ၣ် တဟဲဘၣ် ဒီးတကၠိဖိဒီးန့ၣ် ဖဲလၢ နၤယိးအသီတဂၤအံၤ ဟဲတုၤတဘျီဃီန့ၣ် တကၠိဖိန့ၣ် အပၢ်န့ၣ် ဟဲတုၤစ့ၢ်ကီးလၢပကိးလၢ ခုနထၣ်စံၣ် ชินวัตร ဟဲတုၤတဘျီဃီဃီန့ၣ် အဝဲနၢမူဝဲဒၣ် အဖိမုၣ်ဘီပၤဒီးဖီၣ်လီၤစုဒီး လဲၤနုာ်ဃီၤဝဲလၢတၢ်ကိးပူၤ ဒ်သိးလၢ ကလဲၤအိၣ်ခိးဟံးန့ၢ်ဝဲဒၣ်စီၤပၤအတၢ်ကလုၢ်နီၤ, ဘၣ်မတၤဒ်လဲၣ်န့ၣ် ကဘၣ်တၢ်တီၣ်ထီၣ်လၢစီၤပၤယါနီၤ, ဒီးပဒိၣ်ဖးဒိၣ်ကိးဂၤဒဲးန့ၣ် ဝဲနုာ်ဃီၤဝဲဖဲန့ၣ် မ့ၢ်အကမ့ၢ်ပဒိၣ်ဖးဒိၣ်လၢအလီၢ်လံၤတစိၢ်ဒံးဧါဒီး ပတသ့ၣ်ညါဘၣ်, မ့ၢ်ကဘၣ်တၢ်ဆီတလဲအီၤလၢအသီတစိၢ်ဘၣ်ဒီး ပဘၣ်ခိးကွၢ်ဒီးလၢတနံၤညါ ခဲမုၢ်ဆ့ၣ်တီၢ်ပူၤ ပကတဲမးဒ်လဲၣ်. တနံၤညါတၢ်ကစီၣ်အိၣ်ဝဲဒၣ်သၢမတီၢ် ဒီပုၢ်ဝဲၢ်သ့ၣ်, တၢတမတီၢ်န့ၣ် တူၢ်လိာ်စီၤပၤတၢ်ကလုၢ်, ဟ့ၣ်တၢ်ယူးယီၣ်ဒီးအၢၣ်လီၤအီလီၤ စီၤပၤတၢ်ကလုၢ်, တၢ်ကစီၣ်ခံမတီၢ်တမတီၢ်န့ၣ် မ့ၢ်ဝဲဒၣ် တၢ်ဒိးတၢ်ပာ်ထီၣ်မ့ၢ်ဝံၤန့ၣ် သၢမတီၢ်မတီၢ်န့ၣ် ကၠီၣ်တဲၣ်ကိးဝဲ แถลงนโยบาย ปฏิญา ပတယစး ပကတဲမးလၢအၢၣ်လီၤအီလီၤလၢ ယကမ့ၢ်ကီၢ်ခိၣ်တဂၤလၢအမၤတၢ်လၢတၢ်လိၤတၢ်ဘျၢ ယကမၤဒ်လဲၣ်ဒ်လဲၣ် အဝဲကဘၣ်အၢၣ်လီၤဝဲလၢလိၣ်လၢပာ်မဲာ်ညါ မ့ၢ်ဝံၤဘျီန့ၣ် အဝဲကဘၣ်တဲဖျါထီၣ်က့ၤဝဲတၢ်လၢအကမၤသ့ၣ်တဖၣ် ထံကီၢ်အတၢ်ကီတၢ်ခဲလၢကဘၣ်ဖ့စ့က့ၤလၢ အဆိအချ့န့ၣ် မ့ၢ်တၢ်မနုၤလဲၣ် ပကစးထီၣ်မၤမတၤဒ်လဲၣ် အဝဲန့ၣ်မ့ၢ်တၢ်လၢအကဲထီၣ်သးလၢတၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤထီဘိတဘိယူၢ်ဃီလၢကဘၣ်လဲၤဝဲသးဒ်အံၤန့ၣ်လီၤ. ခါခါအံၤန့ၣ် ယကွၢ်တကတၢၢ်ဒံးဘၣ်တချုးလၢၤဘၣ် ဒီပုၢ်ဝဲၢ်နီၤ ယကဟဲက့ၤတဲပၠးလီၤဒီပုၢ်ဝဲၢ်တမတီၢ်ဒီးလၢယလဲၤထီၣ်ဘူၣ်ထီၣ်ဘါတၢ် ထီၣ်ဘူၣ်ထီၣ်ဘါယွၤဝံၤမးနီၤ ဘၣ်မတၤဒ်လဲၣ်ခါန့ၣ် အိၣ်ခိးဝဲဒၣ် အကိးဝဲ ราชโองการနီၤ ကဘၣ်ဟးထီၣ်ဝဲဒၣ်လၢနီပူၤန့ၣ် ကါလၢကဟဲကၠီဝဲဒၣ်စီၤပၤတၢ်ကလုၢ်န့ၣ် တတုၤဒံးဘၣ် ဒီးစီၤပၤဒုးတပၣ်ဘၣ်နီၤ ကဘၣ်တၢ်ကတဲာ်ကတီၤတၢ်လီၢ်တၢ်ကျဲဒီးစီၤပၤအဂီၤသ့ၣ်တဖၣ်နီၤ လၢအဝဲကဘၣ်လဲၤဟံးဝဲ ဟ့ၣ်လီၤဝဲဒၣ်တၢ်ယူးယီၣ်သ့ၣ်တဖၣ် ဒီး အတၢ် ပကတဲဒ်လဲၣ်နီၤ တၢ်အၢၣ်လီၤအီလီၤသးနီၤ တနံၤညါပထံၣ်မးလၢ ပကတဲဒ်လဲၣ်နီၤ ကဲဝဲဒၣ် မ့ၢ်ဝဲဒၣ် ประวัติศาสตร์ใหม่ การเมืองใหม่ของประเทศไทยနီၤ ယိၤသူတၢ်ကတိၤ မ့ၢ်တၢ်ပၢတၢ်ပြးအသီတမတီၢ်ဒီးလၢကီၢ်ကၠီၣ်တဲၣ်ပူၤ လၢကကုာ်ထီၣ်သးလၢ တၢ်တနံၤညါတီၢ်ပူၤနီၤ ဘၣ်ဆၣ်သနာ်က့ တၢ်ကစီၣ်န့ၣ် ကဘၣ်လဲၤဝဲလၢ အဝဲတၢ်ရဲၣ်တၢ်ကျဲၤန့ၣ် ကဘၣ်လဲၤဝဲလၢအပတီၢ်ပတီၢ်လီၤ ဝံသးစူၤတဲတၢ်ကမၣ်တဲဘၣ်လၢတၢ်ကစီၣ်နီၤ အဃိသတးန့ၣ်နီၤ မ့ၢ်ဝံၤန့ၣ် အဝဲကဘၣ် ကၠီၣ်တဲၣ်သူတၢ်ကတိၤ ต้องถวายความจงรักภักดี နီၤ အကဘၣ် အၢၣ်လီၤအီလီၤဝဲလၢယကတီဒီးယလိၣ်ယပာ်လီၤ ယကတီဒီးယထံယကီၢ်လီၤ. အဝဲတၢ်အၢၣ်လီၤန့ၣ် ကအိၣ်ဝဲဒၣ်တဘျုးပတီၢ်ညါလၢတနံၤညါတီၢ်ပူၤနီၤ. အဃိသတးန့ၣ်နီၤ ပထံၣ်မးလၢ ပှၤကိးဂၤဒဲးလၢအဝဲသ့ၣ်ဟဲလၢဟဲဟ့ၣ်ဂံၢ်ဟ့ၣ်ဘါဝဲဒၣ် ဖဲထီထါလၢ ကီၢ်ခိၣ် 31 ဂၤတဂၤန့ၣ် အါတက့ၢ်လၢပှၤလၢအမၤသကိးတၢ်ဒီးပဒိၣ်ဒီးဖုၣ်ထါနီၤ ကအိၣ်ဝဲတဘျုးဖးညါ စှၤကတၢၢ်န့ၣ် ဃုဖးလၢဟဲ နီၤ မုၢ်ကီၢ်န့ၣ် ဟဲတလၢာ်ဒံးဘၣ် အဃိသတးန့ၣ် ယတၢ်ဆၢကတီၢ်တအိၣ်လၢၤဘၣ်ဒီး ယကရီတဲလီၤဝဲဒၣ်တၢ်ကစီၣ် နာ်က့ဒီး တမ့ၢ်တၢ်လၢအလီၤတိၢ်လီၤဆီဘၣ် ခဲကီၢ် အကလဲၤသးဒ်သိး ယတဲန့ၣ်လီၤ ပှၤကဟဲပှဲၤဒူၣ်ပှဲၤဒူၣ် ပှဲၤဂၤပှဲၤဂၤ ပှဲၤဖးပှဲၤဖးသ့ၣ်တဖၣ်န့ၣ် ပှၤလၢတဟဲဘၣ်သ့ၣ်တဖၣ်နီၤ ကနၣ်လၢမုၢ်ဃ့လီၤတထံၣ် မတၤတဂၤတဟဲ လီၣ်ဖျါထီၣ်ခုတၢ်သူၣ်ခုသးခုဘၣ် မတၤတဂၤလၢတအဲၣ်ဒိးမၤဘၣ်ထွဲဘၣ်ဃးအသးလဲၣ်န့ၣ် အဝဲကဖျါထီၣ်က့ၤဝဲလၢတၢ်ကစီၣ် clip 2 လၢတနံၤညါတီၢ်ပူၤနီၤ ဒီပုၢ်ဝဲၢ်သ့ၣ် OK နီၤ ပကကွၢ်က့ၤဝဲဒၣ်တနံၤညါအံၤ ပှၤခိၣ်ပှၤနၢ်လၢအလီၢ်လံၤဖီဃးလၢအလီၤတဲာ်ကွံာ်သ့ၣ်တဖၣ်မ့ၢ်ဂ့ၤ လၢပဘၣ်တၢ်ဖျိးကွံာ်အီၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်ဟဲဝဲဒၣ် ဒီဒူၣ်ညါတဘျုးဂၤညါ ကဲဝဲပဒိၣ်ဖးဒိၣ်လီၢ်လံၤသ့ၣ်တဖၣ်နီၤ အဝဲသ့ၣ်ဟဲပာ်ဖျါထီၣ်ဝဲတၢ်သူၣ်ခုသးခုဒီး ဖါတံၢ်ထၣ်စံးအဖိမုၣ်လၢအမ့ၢ်ဝဲဒၣ် ပကကိးမးအမံၤလိာ်ကွဲလၢ အူအ့မးနီၤ အဝဲမ့ၢ်ဝဲဒၣ်ကီၢ်ခိၣ် 31 ဂၤတဂၤ ဒီး ကီၢ်ခိၣ် 23 ဂၤတဂၤန့ၣ် ဟဲစ့ၢ်ကီးဝဲဒၣ်န့ၣ်လီၤ. ပကတဲမးလၢထၣ်စံးန့ၣ်လီၤ အဝဲမ့ၢ် ကီၢ်ကၠီၣ်တဲၣ်အခိၣ် 23 ဂၤတဂၤ အဖိမုၣ်န့ၣ် 31 ဂၤတဂၤနီၤ ဘၣ်မတၤဒ်လၢအဝဲဟဲဝဲဒၣ်လဲၣ်နီၤ တၢ်ရဲၣ်တၢ်ကျဲၤတၢ်ကတဲာ်ကတီၤဒီးတၢ်ဘၣ်တူၢ်စိခီၣ်စိအသး လၢတၢ်မၤသကိးတၢ် ခဲလၢာ်ခဲဆ့ဒီးတၢ်ဘၣ်ခီတီလဲဝဲဒီးတၢ်လုၢ်ဒိၣ်ပှ့ၤဒိၣ်န့ၣ် အဝဲဒၣ်န့ၣ် အဝဲနာ်န့ၢ်ဝဲလၢ ကန့ၢ်မး ဘၣ်မတၤဒ်လဲၣ်နီၤ တလါ လါ August အလၢာ်န့ၣ် အဝဲကဒိးန့ၢ်ဝဲဒၣ်လံာ် တၢ်ပျဲတဘ့ၣ် ဒ်သိးဖါတံၢ်ထၣ်စံးန့ၣ် ကဒိးန့ၢ်လံာ်တၢ်ပျဲတဘ့ၣ်န့ၣ် ကၠီၣ်တဲၣ်ကိးဝဲဒၣ်လၢ ใบบริสุทธิ์ ခီဖျိလံာ်လၢတၢ်ကမၣ်တအိၣ်ဘၣ် လံာ်စီ လံာ်လၢအ နဂ့ၢ်နကျိၤလၢအကၠီဆှံ တၢ်ဘၣ်သ့ဃၢၤကွံာ်န့ၢ်နၤခဲလၢာ်ခဲဆ့ အခီပညီန့ၣ် တၢ်ကမူၤကမၣ်လၢအအိၣ်တီသ့ၣ်တဖၣ်န့ၣ် ကဘၣ်တၢ်သ့ဃၢၤကွံာ်န့ၢ်နၤခဲလၢာ်ခဲဆ့ဒီး နတဘၣ်တၢ်စံၣ်ညီၣ်ပီတ့နၤလၢၤဘၣ် တနီၤနီၤ တခဲလၢာ်ဘၣ်နီၤ အကအိၣ်ဝဲဒံးတနီၤနီၤဒံး ဘၣ်မနုၤလဲၣ် ပှၤတၢၢ်အီၤတၢ်ကမၣ်သ့ၣ်တဖၣ်န့ၣ် အါဒိၣ်မး ဒီးသနာ်က့တနံၤညါပထံၣ်လၢအဝဲဟဲသိးဝဲဒၣ်တၢ်ဝါ လၢဆ့ကူဆ့ကၤလၢဒိးန့ၢ်ဝဲဒၣ်တၢ်ခွဲးတၢ်ယာ်လၢလိၣ်လၢပာ် ပျဲဝဲဒၣ်တၢ်ခွဲးတၢ်ယာ်ဒီးဟ့ၣ်လီၤ နမ့တမ့ၢ်ပဒိၣ်ပှၤမၤတၢ်အပှၤဘၣ်ဆ့ကၤတဖၣ်န့ၣ် နသိးတန့ၢ်စ့ၢ်ကီးဘၣ်. အဝဲဒၣ်မ့ၢ်ဝဲဆ့ကၤဝါလၢလီၣ်ဖျါထီၣ်ဝဲဒၣ်တၢ်ဃံတၢ်လၤဒီး တၢ်သူၣ်လိၤသးဘျၢဒီးလိၣ်ဒီးပာ်မး ပကတဲမးဒ်န့ၣ်နီၤ ဒီပုၢ်ဝဲၢ်သ့ၣ် ပက မ့မ့ၢ်ဒ်န့ၣ်န့ၣ် ပကခိးကွၢ်ဒံး, ခိးကွၢ်ဒံးတ clip ဒီး ယလဲၤကွၢ်တချုးလၢၤဘၣ် ဒီပုၢ်ဝဲၢ်နီၤ, ယကဟဲက့ၤ report က့ၤဒီပုၢ်ဝဲၢ်, ဒီးယကကွဲးနီၣ်ကွဲးဃါတၢ်ပာ်ဖျါထီၣ်သး မတၤဒုလဲၣ်တနံၤညါအံၤ, နီၢ်ကီၢ်ကၢ်န့ၣ် လၢတၢ်ဝၣ်နုာ်ဃီဒီး ဟံးဝဲဒၣ်စီၤပၤတၢ်ကလုၢ်န့ၣ် ယအဲၣ်ဒိးကွၢ်ဒံးက့ၤ နာ်က့ဃီတၢ်ဆၢကတီၢ်ဒီးစှၤဒိၣ်မးလၢယဂီၢ်, ဟဲက့ၤကွၢ်က့ၤလၢ တၢ်ကစီၣ်လၢအပူၤကွံာ်သ့ၣ်သ့ၣ်လီၤ တလိၣ်နီတမံၤဘၣ်နီၤ, အဃိန့ၣ်ဒီးတၢ်လၢထူလၢယွၤ ဒီး မ့ၢ်တၢ်လၢအဒိၣ်စ့ၢ်ကီးနီၤ, တနံၤညါအံၤမ့ၢ်အိၣ်ဘှံးနံၤစီဆှံစ့ၢ်ကီးဒီး ထဲတသီလၢယွၤအဂီၢ်, မ့ၢ်ပဟဲက့ၤစံးဘျုးက့ၤယွၤလံဧါ, တၢ်သးဝံၣ်ယုၢ်န့ၣ် စံးဝဲဒၣ်ဒ်န့ၣ် အဃိသတးဒီး ပတဲဒ်လဲၣ် ပဘၣ်ဟ့ၣ်တၢ်ရ့ဒိၣ်စ့ၢ်ကီးလၢတၢ်ဂ့ၢ်ကိးကပၤဒဲးန့ၣ်လီၤ. ဆိကမိၣ်ယကလဲၤသးဝံၣ်တၢ်တယုၢ်ဒီး ယကလုၢ်ကဲထီၣ်က့ၤလၢ ဘၣ်တၢ်ခုၣ်ကဲးဒီပုၢ်ဝဲၢ်နီၤ, ဘၣ်တၢ်သမုာ်ဘၣ်တၢ်ခုၣ်ဘျီဒီး ကဲထီၣ်က့ၤဒီး ထိၣ်ဒ့ဖးတနံၤညါဃီဒီး မ့ၢ် လံာ်စီဆှံအမုၢ်နံၤစ့ၢ်ကီး ဒီးယကလဲၤထီၣ်ဘါယွၤယဲလီၤ. ဘၣ်ဒီးယအၢၣ်လီၤတၢ်သးဝံၣ်ဒီး သးဝံၣ်တၢ်တသီၣ်ဒိၣ်ဒိၣ်လၢၤဘၣ်. အသီနာ်က့အစဲးတပ့ၤဘၣ်လၢပှၤကနံၤဘၣ်ယၤတမျိုး. OK နီၤ, အိၣ်ဆူၣ်အိၣ်ချ့မၤထီၣ်ထီလဲၤထီၣ်လဲၤထီ ပိာ်ထွဲကီၢ်ကၠီၣ်တဲၣ် အတၢ်ဆီတလဲသးတဘျီညါအံၤ ဘၣ်တကိးဒီး ဒ်နိဝဲဖိခုအဆဲနီၤန့ၣ်တက့ၢ်လၢကညီကျိာ်နီၤ. အဝဲဒၣ်ကတၢၢ်န့ၣ် ဆူတၢ်မၤနၢၤအဖီတၢၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.